ဝးဒံခး, ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ, တဂီၤညါအံၤဒီး ယဝဲ ထိၣ်ဒ့ၣ်တဘ့ၣ်နီၤ, ပကဖီထိၣ်ဒ့ၣ်တဂီၤညါနီၤ, အဝဲဘၣ်ဆၣ်ဒီး ယဖိယလံၤဒီး ယမိၢ်သးပှၢ်နီၤ, အမိၢ်သးအီၣ်ထိၣ်ဒ့ၣ်ဒီး မ့ၢ်ယမၤသံအီၣ်ထိၣ်ဒ့ၣ်တဘ့ၣ်မး, ဒီးယဆိကမိၣ်ဒီး အသုဝဲဒီး မ့ၢ်မိၢ်သးအီၣ်ဘျီဒီး ယတတဲအါဘၣ်မး, ယကမၤဟ့ၣ်သုဝဲနီၤ, ယကဖီသုဝဲ ကဖီနမူနဆီဒ်ဂီၤလၢ ကဖီ ဟင်းလင်းအဆီပြန်နီၤ, ဒ်သိးလၢလဲၣ် ကီၤလၤဖီတၢ်မံၤန့ၣ်, ပယီၤဖီတၢ် ကီၤလၤဖီတၢ်မံၤန့ၣ်ဝဲ ကိးလၢဟင်းလင်းမံၤန့ၣ်, ယကဖီန့ၣ်, တၢ်ကျါနမ့ၢ်ဖီဟင်းလင်းဝဲဒီး ခီဖျိလၢအဝဲ အနၢဆံကဲကဲနီၤ တၢ်ကျါနီၤ, အိၣ်ခိး တမုၢ်တကိး အိၣ်ခိးကွၢ်လၢဒီး ယကဖီခဲကိာ်နီၤ, တမုၢ်တကိးသ့ၣ်ယံၤဒီး အဝဲ ပမၤသ့ဝံၤလံနီၤ, ထိၣ်ဒ့ၣ်ဒီးအဆူၣ်အါမး ဘၣ်ထဲးကီမး, ဘၣ်ဆၣ်ဒီးဘၣ်ဃိကၠီယါနီၤ, မ့ၢ်တဃိကၠီဒီး ယကွၢ်ဒီးအသိထီၣ်, အသိထီၣ်ကနး, အဃိ ပပှၤမ့ၢ်ထိၣ်ဒ့ၣ်ဒီး မ့ၢ်တဲလိၤဒီး ထိၣ်ဒ့ၣ်ဆီဒီး ဆီဒီးမၤညီကဲ, မ့ၢ်ထိၣ်ဒ့ၣ်ဒီး နီၢ်ကဲဝဲအံၤ ထိၣ်ဒ့ၣ် ထိၣ်ဒ့ၣ်စူၤဟံးသးနီၤ, အကိးလၢစူၤဟံးသး ပှၢ်မ့ၢ်အသိဒ်တဲတမုာ်ဝဲအံၤ အသိထီၣ်ကွၢ်ဒ်အံၤ, သိဒီဘ့ၣ်န့ၣ်, ပှၤနီၤ, အိၣ်ခိးကွၢ်လၢပ အဝဲ ပကျီလီၤဝံၤဝံၤဘျီဒီး အိၣ်ခိးကွၢ်လၢပကဖီဒ်ဒီးနီၤ, အိၣ်ခိးကွၢ် ကဲ တမုၢ်တကိးသ့ၣ်အဒီၣ်လံနီၤ, ဒီၣ်လၢဝံၤဒီး ပကဖီမး, တၢ်မ့ၢ် ထိၣ်ဒ့ၣ်ညါဒီး ထိၣ်ဒ့ၣ်အံၤ နကွၢ်ဒီးအသိဒီဘ့ၣ်ညါအံၤ အသိထီၣ်ဒီဘ့ၣ်, တနၤကမၤ ကီလၢဝဲန့ၣ်ထံၣ်, ကီလၢဝဲပဖီ မၤအဆူၣ်နၤ အဆူၣ်ဒုးတီၢ်နၤ, အဒီး ကဝံၤကဖီဟင်းလင်းတပၢၢ်, ယဖီကျီဟင်းလင်းဝဲ ယကဖီဝဲန့ၣ်မ့ၢ်အီၣ်ဝံၤယၤယၤဘၣ်ဘၣ်နီၤ, မ့မ့ၢ်ကန့ၣ် အိၣ်ခိးလၢ ပဒီလီၤမ့ၢ်ဝံၤန့ၣ် အိၣ်ခိးကွၢ်လၢ ပကဖီ တၢ်သူထံၣ်ဒီးနီၤ. ကဲ တမုၢ်တကိးသ့ၣ်အံၤဒီး အခါအံၤဒီး ယတိၢ်ဒီးဝဲ မိၢ်ဂ့ၤသၣ်တၢ်နၢမူနၢဆှီဝံၤလံနီၤ, ကဲ ယကစးထီၣ်ဝဲ ယီလီၤနီၤ, ပကွၢ်ဒ်ယဖီတၢ်မ့ၢ်သံယၤဒ်တဲတဘၣ်ဘၣ်, ဖီဘျီတၢ်ယံၤဘၣ်, ဖီတဘျီဖီလၢမုၢ်နီၢ်လီၤ, ဖီဟင်းလင်းတကပၢၢ်နီၤ, အံၤ တၢ်နၢမူနၢဆှီလၢယိၤဃီန့ၣ် ကိးဝဲ ခရံာ်ပူ ဖံကဲဖံကဲနီၤ, အံၤ ဝံၤလၢဝဲ အထိၣ်ဒ့ၣ်ညၣ်ကျါနီၤ, ဝံၤဘျီန့ၣ် ဆူထိၣ်ဒ့ၣ်ညၣ်ကျါဝံၤလံ, ဝံၤဘျီန့ၣ် ယကဃ့ဃါအီၤနီၤ, အဝဲဖီဟင်းလင်းဒ်သိကဘၣ်နၢၤမး, သိအံၤ သိမိၢ်တဘၣ်ဒီးလၢာ်လၢညါညါဘၣ်, အဘူးဝဲဒၣ် အဝဲဒၣ် အဝဲန့ၣ် အစံးပၠးဒ်ဂီၤလီၤဝဲ, အိၣ်ဘိကလၢာ်ဝဲန့ၣ် အိၣ်ထီၣ်စဲးဝဲလီၤ, နဲၣ်နီတကီဖီဝဲ, အံၤဆးလံအံၤ ဆိခွါကဲဝံၤဘျီန့ၣ် ပကဆီလၢဆီခိၣ်ထံၣ်ဃီလီၤ, ဆွဲ, ကဲ အကးဘၢတုၤလၢအဝဲလၢ်နီၤ, အိၣ်ခိးလၢအဝဲ မ့ၢ်ကလၤက့ၤဝဲ ပကဒိပၠးသုထံၣ်လီၤ. ကဲ တမူတကိးသ့ၣ်အခါဒ်ကလၤထီၣ်ထံဆးလံ, ယကွၢ်လံ ယပှၤန့ၣ်နီၤ, ကွၢ်ထံသ့ၣ်န့ၣ် အဝဲဟင်းလင်းတကဲ ကွၢ်လံတဘၢပူၤ, ဒိဒ်ပှၤ, အိၣ် ကနၣ်လံဝဲ အိၣ်လၢဒ့ခံဝဲယဲလဲၣ် ခီဒ်နီၤ, ဒ့ခံယဲဒီး ယယံာ်ဝဲ ကစၢ်တအီၣ်လီၤဒီး မ့ၣ်အူအီၣ်လၢညါ, အိၣ်မ့ၣ်အူဆူၣ်လၢ မၤလီၤစၢ်ကဲ, ယအီၣ်ဃိဝဲဒ်နီၤ, အီၣ်ဃိပၠးလၢမ့ၢ်တကိးဒ် ပှၤကိးဒၣ်, ပှၤဖးန့ၣ် ဖးန့ၣ်, ထံဆးလီၤ, အဝဲဒုး လီၢ်ခံကတၢၢ်လီၤ, အိၣ်က့ၤအဝဲ မၤစလၤဒီးတၢ်နမူလီၤနီၤ, မၤစလၤနီၤ, ပယီၤမၤစလၤ ဆံတံမၤစလၤ, ဘိၣ်န့ၣ်ဘၣ်ပူၤလဲၣ်ပဝဲနီၤ, အဝဲဒုးဟင်းလင်းနီၤ, ဟင်းလင်းတတဲလီၤ, ခွဲးခွးထံဒီးနီၤ. အိၣ်အိၣ် ကနးကနး ဆူးယီၣ်ဆူးယီၣ်, ဟံးဆး OK လီၤ, မုၢ်ကီၢ်သံၣ်အံၤ, အဝဲကျီပိလၢ်နီၤ တၢ်နမူဒီးနီၤ, ကဲ, ဖၢလီၤ, ဖၢလီၤကျီပိလၢ်ဝံၤဘျီန့ၣ်, ခွဲးခွးဘၣ်တစဲးဖိ, ခွဲးခွးဘၣ်ဂီၢ်တစဲးဖိ, ဝံၤဘျီန့ၣ် ကးဘၢတထံၣ်ဖိန့ၣ် ပာ်လီၤဘျီန့ၣ်ကအီၣ်လီၤ, ကဲ, အဝဲဒ်ပကကးဘၢတထံၣ်ဖိဝံၤန့ၣ်န့ၣ်, မ့မ့ၢ်ဘျီန့ၣ် ပအိၣ်ခိးလၢပကအီၣ်ထံၣ်နီၤ. တမုၢ်တကိးသ့ၣ် ပဖီမံလံနီၤ, တဘျီညါန့ၣ်ခွဲးလီၤလံ အအံၤန့ၣ် ထိၣ်ဒ့ၣ်ညၣ်မုၢ်ကီၢ်န့ၣ်နီၤ, လၢတပၢၤပူၤအိၣ်ဒီးဒုၣ်ဒံး တၢ်မ့ၢ်သးပတကိးအိၣ်ဘျုးဂၤယၤ တၢ်မ့ၢ်သးအီၣ်ကိးဂၤဒံးန့ၣ်ဘၣ် ပကအီၣ်ဆိ, ပဝဲပလီၤဘဲလံ မၤပ့ၢ်လီၤဘၣ်, ပူၤပကိးအီၤလံ, တဂၤတန့ၢ်သၣ်နီၤ, န့ၢ်ဂၤညၣ်အုၣ်ထံ, တန့ၢ်သၣ်ညၣ်အုၣ်ထံဒုး တန့ၢ်သၣ်ဆံၣ်ဆံၣ်ညၣ်အုၣ်ထံဒုး အရီအရဲ, ကဲ နစၢ်ကွၢ်ဒ်ယမိၢ်နီၤ. အဝဲဒီး ယမိၢ်သးပှၢ်မးန့ၣ်, ယမိၢ်သးပှၢ်ဒီး တတီၤညါမၤသးဆ့ၣ်နီၤကဲထီၣ်စဲးဖိ, ဝဲ ဟ့ၣ်အီၣ်ဆိဝဲဒၣ်ဒီးယၤ, OK, ပဆ့ၣ်နီၤအီၣ်မ့ၤအီၤ. OK, တမုၢ်တကိးသ့ၣ် အခါပအီၣ်မ့ၤလံနီၤ, ကွၢ်လၢပအီၣ် ယကအီၣ်လီၤဝဲဒၣ်ပှၤမ့ၢ်မၤဒီး ယစုလီၢ်ယကစၢ်လီၤ, ဖီဝံၤအီၣ်မ့ၤတဝံၣ်ဒီးဒုးဝဲဒုး, စၢ်ကွၢ်ဒံး, မ့ၢ်အံသၣ်ဘၣ်မူဂ့ၤဘၣ်န့ၣ်, အံသၣ်မူဂ့ၤဘၣ်. ထံဆး ထံဆး, ပှၢ်ဝဲစံးပၠးကနၤလီၤ, အံသၣ်မ့ၢ်ဘၣ်လဲၣ်နီၤ အံၤသ့နီၤ, ဟါဆၢတမုၢ်တကိးဝဲ တၢ်လၢထိၣ်ဒ့ၣ်ညၣ်န့ၣ်, အဝဲပအီၣ်ဒီးပတမုာ်တန့ၢ်အီၤမး ဝဲအိၣ်ကစၢၢ်ကျါဒီး, ပှၤသးပှၢ်လၢခံလၢပျၢၤဒီး အတဲ ကၠိလီၤဝဲတကၠိတကၠိမး, အီၣ်တန့ၢ်ဘၣ်တဲဝဲ, မ့ၢ်အီၣ်န့ၣ် ဒ်သိးလၢအဝဲ လၢခံလၢလာ်ဒီး ဟဲလၢဒၢးတတုၤလၢၤဘၣ်, အဝဲဘၣ်ဆၣ်ဒီး မ့ၢ်အီၣ်ဒီး ပဟ့ၣ်လီၤဆီတဘ့ၣ်လီၤဆီန့ၣ်သ့မး, တမ့ၢ်လၢပပံဒံးဘၣ်အီၤ, ပတပံဒံးဘၣ် တၢ်မ့ၢ်သးဒီး ပှၤလၢခံလၢပျၢၤဒီး အတဲပှၤယဲန့ၣ်မး, တဲဝဲ, အီၣ်ဒီးပှၤတမုာ်တန့ၢ်ဘၣ်, ကဘၣ်အီၣ်ဝဲ မ့မ့ၢ်ဒဲးပူၤဒီးဒဲးပူၤလီၤယဲန့ၣ်နီၤ, အီၣ်ဒီးပှၤတမုာ်န့ၢ်အီၤခိခိန့ၣ်, ကဲယမၤဘၣ်အံသၣ်စဲး အံသၣ်မၤသးကပိာ်စဲး, အံသၣ်မ့ၢ်ဆူၣ်ယဘၣ်ပိာ်လီၤ, ကဲ မ့မ့ၢ်ကဲ တမုၢ်တကိးအံၤ ပကအီၣ်မ့ၤလီၤခဲကိာ်နီၤ, ဘၣ်ဆၣ်ဒီး video တခါဒုး ပမၤကတၢၢ်မီၢ်လီၤ, တၢ်မ့ၢ်သးတမုၢ်တကိးဒီး မ့ၢ်ဟဲက့ၤဘၣ်လၢပအိၣ်ဒီးသ့ၣ်ညါ, တမ့ၢ်ထိၣ်ဒ့ၣ်နာ်က့ၤဆီဒီး ပဖီသ့မးနီၤ, ဆီမ့မ့ၢ်အထီၣ်ညၣ်ကဒံကဒါဒိၣ်က့ၤ, မ့ၢ်တအိၣ်ဒီး ညၣ်အုၣ်ထံဒီး တၢ်ဒိးဒုးကအိၣ်မး, မ့မ့ၢ်အံသၣ်ကၠီၣ်န့ၣ် ထံဆးလံ, တပျၢ်အီၤဝဲန့ၣ် နဲၣ်နီတကီဖီနီၤ. OK, မ့မ့ၢ်ကန့ၣ်ကဲ, တမုၢ်တကိးဒီးလၢကွၢ်ပဆီၣ် YouTube အဝဲ မူဒါ မူဒါ comedy နီၤ, ဝဲဆီၣ် YouTube မ့ၢ်နီၤ, အဝဲဒီးတမုၢ်တကိးလၢအကွၢ်ဆၢပ YouTube ဒီး ဒီပုၢ်ဝဲၢ်လၢအကွၢ်ဆၢပ YouTube, ပုၢ်ဝဲၢ်လၢဒီးအမၤစၢၤပ YouTube စ့ညါန့ၣ်, မၤသ့အီၣ်အိၣ်, အိၣ်ဆူၣ်အိၣ်ချ့တၢ်ကိးဂၤဒဲး.